နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤနီၤ, တနၤညါယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ်အမံၤအသၣ်န့ၣ်လီၤ. လဲၤဆိလၢပှၤတိခိၣ်တဒူၣ်, တၢ်တဒူၣ်အံၤန့ၣ် ဆှၢဃီၤဝဲဒၣ်စ့န့ၣ် ခဲလၢာ်န့ၣ်ခံဘျီ, 34,785 ဘး ခံဘျီလၢာ်လီၤ. အဃိသတးဒီးန့ၣ်ဒီး အစ့န့ၣ် ပာ်ဖှိၣ်န့ၣ် န့ၢ်ဝဲဒၣ်ခဲလၢာ်န့ၣ် 6,00,570, 6,00,570 န့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် အဝဲဒၣ်ပှၤလၢအမၤစၢၤတၢ်န့ၣ် အမံၤအသၣ်န့ၣ် ကွဲးလီၤဃာ်ဝဲဒၣ်ဒ်အံၤ, ကဲဝဲဒၣ်ကညီတဝၢတဖု, South Dakota ဝ့ၢ်ဟူရီ ကညီတဝၢ ဝံၤဘျီန့ၣ်ဒီး ပှၤတိခိၣ်ရိၣ်မဲန့ၣ် အဝဲဒၣ် ပှၤတီခိၣ်ရိၣ်မဲဒီးပှၤသုးကျဲၤတၢ်ပှၤဃုကျိၣ်ဃုစ့န့ၣ် ဖုယီၢ်တဂၤ ဒီးထူလွဲၢ်တဂၤ, ဝံၤဘျီန့ၣ် ကျိၣ်စ့သ့ၣ်တဖၣ်အံၤန့ၣ်ဒီး အဝဲဆှၢဃီၤန့ၢ်ယၤဒီးလံာ်တၢ်စံးဘျုးတဘ့ၣ် အဃိသတးဒီး ယဆိကမိၣ်လၢယကဘၣ်ဖးဖျါထီၣ်န့ၢ်အီၤတစဲးဖိ, ကွဲးဝဲဒၣ်ဒ်အံၤ, လံာ်ကွဲးစံးဘျုး ပဝဲ ဝ့ၢ်ဟူရီ ကညီတဝၢ ပှၤမၤသကိးတၢ်သ့ၣ်တဖၣ် သးအိၣ်စံးဘျုးဘၣ်က့ၤ ပှၤဂဲၤလိာ်ကွဲဖိတဖၣ်, ပှၤဆါတၢ်အီၣ်တၢ်အီတဖၣ်, ဒီးပှၤဟဲကွၢ်ကီၢ်တၢ်ဖိခဲလၢာ်လၢအဟ့ၣ်ဂံၢ်ဟ့ၣ်ဘါ ဖျၢၣ်ထူ တၢ်ပြၢတဘျီအံၤ တဘျီညါအံၤန့ၣ်လီၤ. သုဟဲစိာ်ဃုာ်ဒီးစ့တၢ်မၤစၢၤ လၢထံလီၢ်ကီၢ်ပူၤ ပပှၤကလုာ်လၢအဘၣ်သဂၢၢ် ဒီးတၢ်ကီတၢ်ခဲတဖၣ်အဂီၢ်စ့ၢ်ကီးန့ၣ်လီၤ. ပပာ်ဖှိၣ်က့ၤတၢ်မၤစၢၤကျိၣ်စ့ လၢသုဟ့ၣ်ခဲလၢာ်န့ၢ်ဝဲ 2545 လၢ dollar န့ၣ်လီၤ. ခဲအံၤ ပဆှၢခီဖျိ ဒိၣ်ဒဲန့ၣ် 2000 ဒီးအိၣ်တ့ၢ် 545 ဘးတခီ, ပကဆှၢဆူတၢ်လီၢ်အဂၤတတီၤန့ၣ်လီၤ. ဆၢမုၢ်လၢ်လၢ ပုၢ်ဝဲၢ်မိၢ်ပၢ်တဖၣ် ကသးခုလၢ မၤစၢၤအပှၤကလုာ်လၢအလိၣ်ဘၣ်တၢ်မၤစၢၤတဖၣ်န့ၣ်လီၤ. ပှဲၤဒီးတၢ်စံးဘျုးအါလၢ South Dakota ဟူရီ ကညီတဝၢ အဝဲန့ၣ်ဒီးစံးဘျုးစံးဖှိၣ်ဘၣ်က့ၤဒီပုၢ်ဒီဝဲၢ်သ့ၣ်တဖၣ် လၢတၢ်ကွဲးပူၤန့ၣ်ဒီး တဲဝဲဒၣ်တၢ်လိာ်ကွဲဖျၢၣ်ထူ, ဒီးလၢတၢ်လိာ်ကွဲဖျၢၣ်ထူသ့ၣ်တဖၣ်အကျါန့ၣ်ဒီး စံးဘျုးစံးဖှိၣ်ဘၣ်က့ၤဝဲဒၣ်ပုၢ်ဝဲၢ်မိၢ်ပၢ်သရၣ်သမါ ပှၤသူၣ်ဘီၣ်ပှၤသးစၢ်ဒီးမုၣ်ဒီးခွါသ့ၣ်တဖၣ် လၢဟဲပှ့ၤအီၣ်စၢၤတၢ် ဖဲတၢ်လိာ်ကွဲတဘျီညါအံၤ, ဝံၤဘျီန့ၣ်ဒီး ဟဲမၤဘူၣ်လီၤဃုာ်စ့ၢ်ကီးဒီးကျိၣ်ဖိစ့ဖိသ့ၣ်တဖၣ်အဃိသတးဒီး အဝဲအံၤန့ၣ်ဒီး မ့ၢ်ဝဲတၢ်လၢ ပပှၤကလုာ် အသကဲးဂ့ၤပဝးဝါတခါ လၢတၢ်ဒ်အံၤမ့ၢ်အိၣ်ထီၣ်တဘျီလၢ်လၢ်န့ၣ်ဒီး အသုဝဲသ့ၣ်တဖၣ်န့ၣ် ထိၣ်ဃူထိၣ်ဖိးထီၣ်အသး ဒီးအဃိသတးဒီးကျိၣ်စ့သ့ၣ်တဖၣ်န့ၣ်ဒီး ဘၣ်တၢ်ဆှၢဃီၤ တုၤဝဲဒၣ်လၢယအိၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. အဃိသတးဒီးန့ၣ်ဒီး စံးဘျုးစံးဖှိၣ်ဘၣ်က့ၤသုဒိၣ်မး. ယဆိကမိၣ်သးလၢတၢ်ဟူးတၢ်ဂဲၤဒ်အံၤ တမ့ၢ်ကတၢၢ်တဘျီဘၣ် ခါဆူညါန့ၣ်ကအိၣ်ဒံး. အဃိသတးဒီးန့ၣ်ဒီး ခါဆူညါမ့ၢ်အိၣ်ဒံးဒီး မ့ၢ်တ ပကတဲဒ်လဲၣ် မ့ၢ်တနာ်တလၢဘၣ်န့ၣ်ဒီး ပကလဲၤဆီၣ်ထွဲမၤစၢၤသကိးခါဆူညါ, ဒီးတဘျီညါဒီး ပဘၣ်စံးဘျုးဘၣ်စ့ၢ်ကီးပှၤလၢအတီခိၣ်ရိၣ်မဲ ပှၤလၢဟူးဂဲၤသ့ၣ်တဖၣ် ကိးဒံကိးဂၤ, ယဆိကမိၣ်သးပှၤလၢအတီခိၣ်ရိၣ်မဲတၢ် ဘၣ်ဃးဒီးမိၢ်ဒီးပှဲၤဒ်အံၤသ့ၣ်တဖၣ်မ့ၢ်တအိၣ်ဘၣ်ဒီး ယဆိကမိၣ်သးတၢ်မၤစၢၤသ့ၣ်တဖၣ်န့ၣ်ဒီး ဟဲနုာ်ဝဲဒၣ်တသ့ဘၣ်, ခီဖျိလၢအိၣ်ဒီးပှၤတီခိၣ်ရိၣ်မဲ ပှၤလၢအဲၣ်ဘၣ်ပှၤကလုာ် အတၢ်ဟူးတၢ်ဂဲၤအဃိသတးဒီးန့ၣ်ဒီး အဝဲဒၣ် တၢ်ရဲၣ်တၢ်ကျဲၤသ့ၣ်တဖၣ်အံၤကဲထီၣ်ဝဲဒၣ်န့ၣ်လီၤ. မ့မ့ၢ်လၢဘၣ်ဃးဒီးကျိၣ်စ့သ့ၣ်တဖၣ်အံၤန့ၣ်ဒီး အဝဲဒၣ် အမၢယနီၤလီၤန့ၢ်အီၤ, အဃိသတးန့ၣ် ယနီၤလီၤန့ၢ်အီၤဒ်အံၤ, စ့လၢအဆှၢဃီၤဝဲဒၣ်သ့ၣ်တဖၣ်န့ၣ် မၤစၢၤသုးက့တၢ ပှၤဘၣ်ကီဘၣ်ခဲန့ၣ် 105,000, မၤစၢၤသုးက့ခံ ပှၤဘၣ်ကီဘၣ်ခဲန့ၣ် 105,000, မၤစၢၤသုးက့သၢ ပှၤဘၣ်ကီဘၣ်ခဲန့ၣ် 200,000, ခဲလၢာ်န့ၣ်ကဲဝဲဒၣ်စ့ 500,000 လံ. ဝံၤဘျီန့ၣ် မၤစၢၤကရံၣ်နံၣ် ပှၤဘၣ်ကီဘၣ်ခဲ တၢ်တခါအံၤန့ၣ် အကစၢ် ပာ်ပနီၣ်ဃာ်ဝဲဒၣ်လီၤ 130,000, တၢ်တခါအံၤန့ၣ်ဒီး ယဆိကမိၣ်ယဘၣ်ဆဲးကျိးဒီးသရၣ်ဖိလါ အဝဲအိၣ်လၢမုၢ်ယူၢ်အိၣ်ဘူးတစဲးဖိ, အဃိသတးန့ၣ်ဒီး ယဆိကမိၣ်လၢအဝဲကဘၣ်မၤစၢၤယၤ ဘၣ်ဃးလၢတၢ်တခါအံၤန့ၣ်လီၤ. ဝံၤဘျီန့ၣ် စ့အိၣ်တ့ၢ်က့ၤဆူမဲာ်ညါခံခါန့ၣ် အဝဲမၤစၢၤဝဲဒၣ်ယဖိခွါ ဒူဒူဆၢ အတၢ်နုၢ်ထံပှ့ၤန့ၣ် 10,000 စ့ၢ်ကီး, 10,000 စ့ၢ်ကီး, ဝံၤဘျီန့ၣ်ဒီး စ့အိၣ်တ့ၢ်က့ၤဝဲဒၣ်သ့ၣ်တဖၣ်န့ၣ် 45,700 န့ၣ် အဝဲဟ့ၣ်လီၤဝဲဒၣ်ပှၤထုးစ့အလဲၢ် ဒီးယၤန့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ဖံးစၢၤတၢ်မၤစၢၤ ပှၤဘၣ်ကီဘၣ်ခဲလၢထံလီၢ်ကီၢ်ပူၤသ့ၣ်တဖၣ် ဟဲခီဖျိဝဲဒၣ် ကညီတဝၢ ကိးဝဲဒၣ်အမံၤလၢ South Dakota ဝ့ၢ်ဟူရီၣ် ကညီတဝၢ ပှၤတီခိၣ်ရိၣ်မဲ ပှၤသုးကျဲၤတၢ် ပှၤဃုကျၢၢ်ဃုစ့ဖုယီၤ ဒီးထူလွဲၢ်သ့ၣ်တဖၣ် အိၣ်ဝဲဒၣ်လၢဟူရီၣ် South Dakota ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ကဲ လဲၤကဒါက့ၤဆူမဲာ်ညါ တဒူၣ်ကဒီး လၢအအံၤတဒူၣ်အံၤဒုး အဝဲကျိၣ်စ့သ့ၣ်တဖၣ်န့ၣ် ဟဲခီဖျိဝဲဒၣ်လၢ တံၤသကိး စီၤသီခါအအိၣ်ခဲလၢာ်ခဲဆ့န့ၣ်လီၤ. ကျိၣ်စ့သ့ၣ်တဖၣ်အံၤန့ၣ် ပှၤလၢအဟူးဂဲၤတၢ် မ့ၢ်ဝဲဒၣ်စီၤသီခါ အဃိသတးန့ၣ် စ့န့ၣ် အဝဲလွဲနုာ်ဃီၤဝဲဒၣ်လၢယအိၣ်န့ၣ် လၢ bank account ခံဖျၢၣ် ဒီးလၢ first name last name တနီၤစ့ၢ်ကီး စ့နုာ်ဃီၤဝဲဒၣ်လၢ bank account တိခိၣ်တဖျၢၣ်န့ၣ်ဒီး 2,770,914 ဘး, ခံဖျၢၣ်တဖျၢၣ်န့ၣ် 2,608,540, မ့မ့ၢ်လၢ first name last name န့ၣ် စ့ဟဲဝဲနုာ်ဝဲဒၣ် 1,210,466 ဘးန့ၣ်လီၤ. ပာ်ဖှိၣ်ကျိၣ်စ့လၢဟဲနုာ်ခဲလၢာ်ခဲဆ့လၢ bank account ခံဖျၢၣ်ဒီးလၢ first name last name န့ၣ် န့ၢ်ဘၣ်ဝဲဒၣ်စ့ 6,609,020 န့ၣ်လီၤ. ကဲ, မ့မ့ၢ်လၢပှၤမံၤလၢအမၤစၢၤတၢ်န့ၣ်ဒုး ယဆိကမိၣ်သး ပမ့ၢ်ပာ်ဖျါထီၣ်ခဲလၢာ်ခဲဆ့ဒုး ယဖးဖျါထီၣ်တကဲဘၣ် နီၢ်တၢ်ဃုကလီဘျဲၣ်ညါ အဃိသတးန့ၣ်ဒီး အဝဲမၤန့ၢ်ယၤလၢအညီ မၤန့ၢ်ယၤလၢအဖုၣ် နီၢ်ပာ်ဖျါဝဲဒၣ်ပှၤလၢအမၤစၢၤတၢ်ဒီးပှၤလၢအတီခိၣ်ရိၣ်မဲသ့ၣ်တဖၣ်လၢတၢ်လီၢ်တတီၤဘၣ်တတီၤလီၤ. နီၢ်တိခိၣ်တတီၤန့ၣ် တၢ်ထူဒီးအတကိး နီၢ်အိၣ်ဝဲဒၣ်လၢ Amarillo, Texas န့ၣ် နီၢ်စ့မၤဘူၣ်ဟဲဝဲဒၣ်လၢန့ၣ်တကပၤန့ၣ် တမၢ နီၢ်လၢ US အစ့နီၢ် ခံဒူၣ်တဒူၣ်န့ၣ် နီၢ်စီၤလၤအၢဒီးအသကိးသ့ၣ်တဖၣ် နီၢ်တၢ်တဒူၣ်န့ၣ် အိၣ်ဝဲဒၣ်လၢ Minnesota န့ၢ်ဝဲဒၣ်စ့တမၢဒီးနွံပီၤလၢ dollar နီၢ်သၢဒူၣ်တဒူၣ်န့ၣ် စီၤဒံၣ်စူၤဒီးအသကိးသ့ၣ်တဖၣ် အအံၤတဒူၣ်အိၣ်ဝဲဒၣ်လၢ Huron, South Dakota ကီၢ်အမဲရကၤ န့ၢ်ဝဲဒၣ်စ့မၤစၢၤ 10,930 နီၢ်လၢ US အစ့ ဝံၤဘျီန့ၣ် ဆူမဲာ်ညါလွံၢ်ဒူၣ်တဒူၣ်န့ၣ် သးပှၢ်ဒီးအသကိး ပှၤသးပှၢ်ဃီသုနၤ ဒီးအသကိး အိၣ်ဝဲဒၣ်လၢ Syracuse, New York ကီၢ်အမဲရကၤ န့ၢ်ဝဲဒၣ်စ့ 6,020 နီၢ်ဝံၤဘျီယဲၢ်ဒူၣ်တဒူၣ်န့ၣ် နီၢ် South Dakota, Aberdeen နီၢ်တၢ်တဒူၣ်အံၤန့ၣ် အဝဲပှၤမံၤပှၤသၣ်ဒုးတဖျါဘၣ် အိၣ်ဝဲဒၣ် ယဆိကမိၣ်သးကဲဒီပုၢ်ဒီဝဲၢ် နီၢ်လၢအိၣ်ဝဲဒၣ်လၢဝ့ၢ် Aberdeen လၢ South Dakota သ့ၣ်တဖၣ် 65,000 နီၢ်ဝံၤဘျီန့ၣ် နွံဒူၣ်တဒူၣ်န့ၣ် သးစၢ်ဒီးမုၢ်ဂၢ်ဖါတံၢ် အိၣ်ဝဲဒၣ်လၢ Saint Paul, Minnesota န့ၣ် မၤစၢၤဝဲဒၣ်စ့ 62,070 နီၢ်လၢ US အစ့ခဲလၢာ်လီၤနီၤ. ဝံၤဘျီန့ၣ် နီၢ်ဂံၢ်နွံန့ၣ် ဘီမုၢ်ထူဒီးအသကိး နီၢ်အိၣ်ဝဲဒၣ်လၢ Pinot နီၢ်လၢ Minnesota မၤစၢၤဝဲဒၣ် 10,001. ဝံၤဘျီန့ၣ် ဃိးန့ၣ် အဖီခလ့ဖီခ့လ့ ဝံသးစူၤနီၤ မၤစၢၤဝဲဒၣ်တပီၢ် တၢ်တဂၤန့ၣ် အိၣ်ဝဲဒၣ်လၢ Benson လၢ Minnesota ကီၢ်အမဲရကၤ. နီၣ်ဂံၢ်ခွံန့ၣ် ဖီနၢမူ နီၢ်အံၤတဂၤအံၤန့ၣ်ဒီး မၤစၢၤဝဲဒၣ်တပီၢ်စ့ၢ်ကီး နီၢ်အဝဲအိၣ်လၢ Benson, Minnesota စ့ၢ်ကီး. ဒီးနီၣ်ဂံၢ် 10 န့ၣ် နီၢ်အကတၢၢ်တဂၤန့ၣ် Lin Jer နီၢ်ဒီးအသကိးသ့ၣ်တဖၣ် အိၣ်ဝဲဒၣ်လၢ Apple Town နီၢ်လၢ Minnesota ကီၢ်အမဲရကၤ မၤစၢၤဝဲဒၣ်သၢပီၢ်န့ၣ်လီၤ. ကျိၣ်စ့သ့ၣ်တဖၣ်အံၤန့ၣ်ဒီး ဒ်သိးဒီးယတဲမကီးန့ၣ်လီၤ. နီၢ်ပာ်ဖှိၣ်န့ၣ်ဒီးခဲလၢာ်န့ၣ် 6,609,020 ဝံၤဘျီန့ၣ် ကျိၣ်စ့သ့ၣ်တဖၣ်အံၤန့ၣ်ဒီး ကဘၣ်လဲၤက့ၤဝဲဒၣ်အကျိၤအကျဲဒ်အံၤ နီၢ်ဒ်သိးဒီးအဝဲဒၣ်နဲၣ်လိာ်ယၤမၢလိာ်ဃာ်ယၤအသိးန့ၣ် တိခိၣ်တခါန့ၣ် မ့ၢ်လဲၤဟ့ၣ်လီၤဝဲဒၣ်သုးခိၣ်အဲၣ်စ့ဝါန့ၣ် ဃုကလီဘးတီတီလၢစ့ယိၤ ဃုကလီဘး ဝံၤဘျီဆူမဲာ်ညါတခါန့ၣ် နီၢ်ဟ့ၣ်လီၤဝဲဒၣ်ပှၤဘၣ်ကစၢ်ခံဂၤန့ၣ် အလဲန့ၣ် တကလး နီၢ်ခီပညီတဂၤန့ၣ် 50,000 ဝံၤဘျီန့ၣ် နီၢ်အဝဲမၤစၢၤယၤလၢတၢ်လဲၤတၢ်က့ၤလၢတၢ်စံၣ်ထီၣ်စံၣ်လီၤ နီၢ်လၢလဲၤဆှၢထီၣ်ဆှၢလီၤဝဲဒၣ်ပှၤလဲၤဟံးကျိၣ်ပှၤလဲၤဟံးစ့သ့ၣ်တဖၣ်အံၤန့ၣ် နီၢ်တၢ်ဆၢကတီၢ်တဘျုးသီအတီၢ်ပူၤညါက့ၤ နီၢ်လိၤလိၤအတၢ်ကဝံၤ ခံကလးဘး နီၢ်လၢတၢ်စံၣ်ထီၣ်စံၣ်လီၤအဂီၢ် ဝံၤဘျီန့ၣ် နီၢ်လွံၢ်ခါတခါန့ၣ် မၤစၢၤဝဲဒၣ်သုးခိၣ်အဲၣ်စ့ဝါအမၢၤန့ၣ် တကလးဘးစ့ၢ်ကီး နီၢ်ဝံၤဘျီန့ၣ် နီၢ်ဆူမဲာ်ညါတခါန့ၣ် မၤစၢၤပှၤဘၣ်ဒိ နီၢ်တဂၤ ဒူၣ်ဖိထၢဖိတဒူၣ် နီၢ်အကသံၣ်ကသီပှ့ၤန့ၣ် တၢ်တခါအံၤန့ၣ် အဝဲ ခဲလၢာ်န့ၣ် 1,920 ဝံၤဘျီအကတၢၢ်တခါန့ၣ် မၤစၢၤဝဲဒၣ်သိၣ်ဒူလၢတၢ်မဲာ်ညါတဂၤ လၢတၢ်ဆဲးကျိးဆဲးကျၢအဂီၢ်န့ၣ် မၤစၢၤဝဲဒၣ်တကလးဘးန့ၣ်လီၤ. ကျိၣ်စ့သ့ၣ်တဖၣ်န့ၣ်ဒီး အကျိၤအကျဲလဲၤဝဲဒၣ်အိၣ်ဝဲဒၣ်ထဲထဲအံၤန့ၣ်လီၤ. အဃိသတးဒီးအဝဲန့ၣ်ဒီး မ့ၢ်ဝဲဒၣ်စီၤသီခါ အတၢ်ဂုာ်ကျဲးစၢး တၢ်ဃုကျိၣ်ဃုစ့ အဃိသတးဒီးန့ၣ်ဒီး စံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ်လၢအိၣ်လၢ state တဘ့ၣ်ဘၣ်တဘ့ၣ်သ့ၣ်တဖၣ် သုမ့ၢ်ပှၤလၢလီၤအဲၣ်လီၤကွံလီၤ. သုအဲၣ်ဘၣ်သုးခိၣ်အဲၣ်စ့ဝါ အဃိသတးဒီးန့ၣ်ဒီး သုဆှၢဃီၤတၢ်ဖံးစၢၤတၢ်မၤစၢၤသ့ၣ်တဖၣ်အါအါဂီၢ်ဂီၢ်လီၤ. အဃိသတးဒီးန့ၣ်ဒီး တမ့ၢ်တဘျီဘၣ် မ့ၢ်တဲလိၤလိၤန့ၣ် တဘျုးဘျီညါ လၢတၢ်ဖံးစၢၤမၤစၢၤမ့ၢ်လိၣ်ထီၣ်န့ၣ်ဒီး သုမၤလိာ်သုနၢ်ထီဘိလီၤ. အဃိသတးဒီး ခီဖျိလၢသုတၢ်နၢ်လိၤတဘျီညါအံၤန့ၣ်ဒီး ကျိၣ်စ့သ့ၣ်တဖၣ်န့ၢ်ဝဲဒၣ် နီၣ်ဂံၢ် 6620 ညါန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ခါဆူညါ ယဆိကမိၣ်သးလၢတၢ်လိၣ်တၢ်ဆှါသ့ၣ်တဖၣ်န့ၣ် တကတၢၢ်တကတၢၢ်ဒံးဘၣ် ပဘၣ်မၤစၢၤအိၣ်ဒံး အဃိသတးန့ၣ်ဒီး ယဆိကမိၣ်သးလၢတၢ်ခဲလၢာ်ခဲဆ့ ကဘၣ်ဘျီးဘၣ်ဒါဒ်သိးဒီးတၢ်တနံၤညါအံၤစ့ၢ်ကီးန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ကဲ လဲၤကဒါက့ၤလၢအကတၢၢ်တဂၤ အအံၤတဂၤအံၤ ဆှၢဃီၤဝဲဒၣ်စ့ 1,566.97 စတၢၣ်, 97 စတၢၣ်န့ၣ် တန့ၢ်ဘၣ်ဘၣ် န့ၢ်ဘၣ်ဝဲဒၣ်စ့ 1,566 ဘးန့ၣ်လီၤ. ဒီးစ့တခါအံၤန့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်မံၤလၢဖုအဲၣ်လွဲထူပါ, ဖုအဲၣ်လွဲထူပါန့ၣ် အဝဲအိၣ်လၢ Saskatoon လၢကီၢ် Canada ဒီးစ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ဝဲဒၣ်ဒ်အံၤတဲဝဲ မၤစၢၤဝဲဒၣ်သုးခိၣ်အဲၣ်ခွံ ဒီးအခ့အပှၤသ့ၣ်တဖၣ်အတၢ်လိၣ် ခဲလၢာ်န့ၣ် တကလးဘးတီတီ တၢ်တခါအံၤန့ၣ်ဒီး ယဘၣ်လွဲနုာ်န့ၢ်သုးခိၣ်အဲၣ်ခွံလၢဂီၤတနံၤ ဝံၤဘျီန့ၣ်ဒီး စ့အိၣ်တ့ၢ်က့ၤဝဲဒၣ် 566 ဘးန့ၣ် အဝဲဟ့ၣ်လီၤဝဲပှၤထုးစ့အလဲန့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် ဖုအဲၣ်လွဲထူပါ အိၣ်လၢ Saskatoon ကီၢ် Canada အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤမ့ၢ်ဝဲဒၣ် တနၤညါအံၤ ကျိၣ်စ့ အတၢ်ပာ်ဖျါ လၢဒုးသ့ၣ်ညါတံၤသကိးပှၤလၢအကွၢ် ယတၢ်ဂီၤမူသ့ၣ်တဖၣ်န့ၣ်လီၤ. ဒီးဒုးသ့ၣ်နီၣ်ထီၣ်က့ၤဒီပုၢ်ဒီဝဲၢ်သ့ၣ်တဖၣ်တစဲးကဒီး လၢယသုးခိၣ်အဲၣ်မၠးထူအတၢ်တခါသနာ်က့ ယပာ်ဖျါထီၣ်န့ၢ်အီၤဘျါအ့ၣ် drone ဘျါအ့ၣ်ပှ့ၤန့ၣ်ဒီး ကျိၣ်စ့န့ၣ်ဒုး ဟဲဝဲနုာ်ဒၣ်တၢ်ဒံးတကလးလီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢ ပှၤလၢမ့ၢ်အဲၣ်ဒိးဆီၣ်ထွဲမၤစၢၤအီၤ သုဆဲးကျိးယၤသ့ ဘၣ်ဃးဒီးတၢ်ဂ့ၢ်တခါအံၤစ့ၢ်ကီးန့ၣ်လီၤ. သ့စ့ၢ်ကီးန့ၣ်လီၤ. တဟါညါအံၤဒီးဒုးသ့ၣ်ညါ ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.